ခဲဒုး ကဲဝဲတၢ်ခါ တၢ်လီၢ်ကမၣ်ကဲဖိမး, ဟဲခီလိၤလိၤဟး ကၠီတၢ်ပှၤဘၣ်လၢနံၤဘၣ်. အဝဲတကပၤတခါန့ၣ် မၤဝဲထံၣ်ဝဲထံၣ်ဝဲနီၤ, တပၤကလီၤလၢ အဝဲနီၤဒိးထံၣ်, ထံၣ်အန့ၣ် ပှၤဝဲနီၤဒိးတ နဘၣ်ပာ်လီၤ, နဘၣ်ပာ်လီၤလွံၢ်ဂၤလံ. Sorry, did you sit with the glass? Yeah. Can I put the whole box? Take the whole box, or do I have to put it in the oven? No, you can place it on top of Oh, yeah, I'll do that, yeah. ဟဲလၢပာ် ဟဲလၢပာ် ဟဲလၢပာ်သ့ၣ်တၢ်န့ၣ်. လၢဘၣ်လဲၤခီဖျိအီၤ, မ့ၢ်ဒၣ်တၢ်လၢမၤက့ၤတၢ်, လၢကမၤက့ၤတၢ်, အဝဲန့ၣ်မ့ၢ်တၢ်စီဆှံကဒုးန့ၣ် အဝဲ လၢတမံၤန့ၣ်ပၢ်ဧၢ, စံးဘျုးစံးဖှိၣ်ကသ့ၣ်နီၢ်ကစၢ်ဒၣ်, တၢ်ပနၢ်ဟဲခါဆူညါစ့ၢ်ကီး, ဝဲလၢမ့ၢ်မိၢ်ပၢ်ဖုဖုသ့ၣ်တဖၣ်စ့ၢ်ကီး လၢဘၣ်အါထီၣ်စ့ၢ်ကီး ကစၢ်တၢ်မၤစၢၤလၢ တၢ်ပနၢ်တၢ်လဲၤခါဆူညါ, တၢ်ကြၢးလၢပကထံၣ်လၢအသရၣ်ဒိၣ်ထီၣ်စ့ၢ်ကီး အဝဲတမၤပူၤတစ့ၢ်, မ်ကမ့ၢ်ဒၣ်ဝဲလၢယွၤအလၤကပီၤတက့ၢ်. ဆိၣ်ဂ့ၤပတၢ်ရဲၣ်တၢ်ကျဲၤတက့ၢ်. ဆိၣ်ဂ့ၤပဝဲကိးနီၢ်ဂၤဒဲးတက့ၢ်. ဆိၣ်ဂ့ၤစ့ၢ်ကီးမိၢ်ပၢ်ခံဂၤစ့ၢ်ကီးတက့ၢ်. လၢယ့ၣ်ၡူးခရံာ်မံၤအဃိ ပက့ၤဒီးစံးဘျုးက့ၤနၤပၢ်အိၣ်လၢမူခိၣ်ဧၢ. ကဟံးထီၣ်ကွံာ် လၢဒဲဟီၣ်ခိၣ်အံၤအသးသမူ လၢအအိၣ်တ့ၢ်ဝဲဆိးတ့ၢ်ဝဲလၢအပူၤတတးဒီး, ခဲကနံၣ်အံၤ ပဟ့ၣ်လီၤကဒါက့ၤတၢ်သံသ့ဆူအသကိးဟီၣ်ခိၣ် တုၤလီၤလၢကဂဲၤဆၢထၢၣ်က့ၤအိၣ်ဒီးအလၤကပီၤ, ဒီးတၢ်ဘၣ်ဖှံလီၤအသးခဲအံၤအိၣ်ဒီးအဂံၢ်စၢ်ဘါစၢ်, ကဂဲၤဆၢထၢၣ်က့ၤအိၣ်ဒီးအစိကမီၤ, ဒီးတၢ်ဘၣ်ဖှံလီၤအသးနီၢ်ခိ, ကဂဲၤဆၢထၢၣ်က့ၤနီၢ်သး ဒ်ကစၢ်ယွၤကလုၢ်ကထါအိၣ်ဝဲအသိးန့ၣ်လီၤ. မ်ပကစံးသကိးအၤမ့ၣ်ခဲလၢာ်, အၤမ့ၣ်. ခဲအံၤန့ၣ် တၢ်ထုကဖၣ်အလၢပှဲၤလၢပသရၣ်ယူမး ဘါထုကဖၣ်ကစၢ်ယွၤ, တၢ်ဘျုးတၢ်ဖှိၣ်ကစၢ်ပၢ်ဧၢ, လၢတၢ်ခဲလၢာ်အပူၤန့ၣ် နမၤတၢ်လၢအကတီၢ်ဒီးပှၤလၢအသံအလၤ, တၢ်လၢပတဆိကမိၣ်ဘၣ်န့ၣ် တၢ်မၤအသး, ဒီးမ့ၢ်တၢ်သး, ဒီးလၢကတီၢ်နၣ်ရံၣ်အံၤန့ၣ် တမ့ၢ်တၢ်သူၣ်ခုသးခု တၢ်သူၣ်ဖှံသးညီအဆၢကတီၢ်ဘၣ်, မ့ၢ်တၢ်သူၣ်ခုသးခုလီၤ. အဃိသတးဒီးပၢ်ဧၢ, ပလိၣ်ဘၣ်နတၢ်မၤစၢၤလီၤ. လီၤဆီဒၣ်တၢ် ကွၢ်ကဒါက့ၤ မိၢ်ပၢ်ခံဂၤ လၢအတၢ်တူၢ်ဘၣ်ခီၣ်ဘၣ် ပသ့ၣ်ညါလၢ အိၣ်ဒီးတၢ်တူၢ်ဘၣ်ခီၣ်ဘၣ် အဃိသတးဒီးဃုာ်လၢ ကစၢ်ယွၤဃုာ်ဒီးအီၤ တၢ်လၢဟ့ၣ်က့ၤအီၤတၢ်သူၣ်မံသးမုာ် တၢ်သူၣ်မံသးမုာ်လၢအပူၤ, ဒီးဟ့ၣ်အီၤတၢ်သူၣ်ဖှံသးညီ တၢ်ဂံၢ်တၢ်ဘါ ဒီးဃုာ်ဒီးပလၢ်ဘၣ်တၢ်သူၣ်ဘၣ်သး ဘိဘိပသးဖံးသးမၤ တၢ်လၢတၢ် အၤမ့ၣ်. ပကသးဝံၣ်ထါ 273, 273, ဖဲလၢပသးဝံၣ်အကတၢၢ်တဆၢခါန့ၣ်ဒီး ပကပာ် 273 မ့ၢ်ထံၣ်ဒီးပကသးဝံၣ်တအိၣ်ကိးဆၢန့ၣ်လီၤ. ဖဲလၢသၢဆၢတဆၢန့ၣ် ပကပာ်လီၤက့ၤကလုၢ်လၢသကိးဟီၣ်ခိၣ်လီၤ. ကီၢ်ဃံလၤန့ၣ်မဆါန့ၣ်အိၣ်ဝဲ, အယံၤပထံၣ်အီၤလၢတၢ်လၢ်, ပၢ်ကစၢ်ဟဲခိၣ်ဝါလၢကျဲ, ပအိၣ်အါလီၤဖဲန့ၣ်ကတီၢ်ဘၣ်, အယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ, ကယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ, ကသးဝံၣ်တၢ်လၢဒိနံၤဃံလၤ, ကသးဝံၣ်တၢ်လၢတၢ်ကပီၤ, ဖဲန့ၣ်တၢ်သးဝံၣ်တအိၣ်လၢၤဘၣ်, အိၣ်က့ၤထဲတၢ်အိၣ်ဘှံးအနီၢ်နီၢ်, ကယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ, ကယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ, လၢတၢ်အဲၣ်လီၤနၤဒိအတၢ်ဟ့ၣ်, တၢ်ဆိၣ်ဂ့ၤလီၤမၢ်ပှၤကိးမုၢ်နံၤ, ပၢ်လၢအသးအိၣ်ပှၤဒိၣ်မးန့ၣ်, ကစံးပတြၢၤလၢတၢ်သးဝံၣ်အီၤ, တယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ, တယံၤဘၣ် ဆူကီၢ်မုၢ်, ကထံၣ်လိာ်သးလၢဒိနံၤဃံလၤ. You can just drop the ribbon in. Thank you. ပဘါထုကဖၣ်. ကစၢ်သးဘိယွၤဧၢ, ဘၣ်နသးလၢနကကိးက့ၤဖိဆံးဖိဝဲအံၤ, ဒီးပစံးဘျုးက့ၤနၤလီၤ. ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်လၢတၢ်သူၣ်အုးသးအုး, ပဃ့ဝံသးစူၤနၤ ဃ့ကညးနၤ လၢနကမၤမုာ်ထီၣ်က့ၤအဝဲသ့ၣ်အသူၣ်အုးသးလီၤ. အိၣ်ပိာ်မၤစၢၤအဝဲသ့ၣ် ဆိၣ်ဂ့ၤဆိၣ်ဝါအဝဲသ့ၣ်လၢအိၣ်လီၤတဲာ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး အံးထွဲကွၢ်ထွဲကဟုကယာ်က့ၤ ဟံၣ်ဖိဃီဖိလၢအိၣ်လီၤတဲာ်ကိးဒံနီၢ်ဒဲး, နကဆိၣ်ဂ့ၤဆိၣ်ဝါ လၢအဝဲသ့ၣ်တၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤပူၤခဲလၢာ်စ့ၢ်ကီးန့ၣ်တက့ၢ်. ဒုးနၢ်ပၢၢ်ပဝဲသ့ၣ်တဖၣ်ခဲလၢာ်စ့ၢ်ကီးလၢ မုၢ်တနံၤကျဲဝဲအံၤပဘၣ်ပိာ်စ့ၢ်ကီးလီၤ. အဃိဒီးပဝဲလၢပမူဒံးသ့ၣ်တဖၣ် ပကိၣ်မူဂ့ၤကတၢၢ်လၢနလၤနကပီၤအဂီၢ် မၤစၢၤန့ၣ်တက့ၢ်. မ်လၢခဲကနံၣ်အံၤ ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပၢ်ကစၢ်တၢ်အဲၣ်ဒိၣ်, ဒီးသးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ ဘျုးဖှိၣ်သးဆိၣ်ဂ့ၤ လၢဒိၣ်အါဝဲ ထူးဝဲတီၤဝဲ အတၢ်တူၢ်စၢၤမၤစၢၤ အတၢ်ခုကယာ်န့ၣ် မ်ကလီၤဘၣ်လၢမိၢ်ပၢ်ခံဂၤလၢအိၣ်လီၤတဲာ် ဃုာ်ဒီးမုၢ်အဖါတံၢ်တမုၣ်တခွါ ဃုာ်ဒီးပှဲၤယွၤပှၤမုၢ်ဒိၣ်စ့ပှံသွါ ကိးဒံနီၢ်ဂၤဒဲးအလိၤ စးထီၣ်ခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်.